ဂ့ၤလၢဂ့ၤကိးဂၤဒဲးနီၤ, တနံၤညါအံၤန့ၣ် July 27 သီ မ့ၢ်ဝဲဒၣ် Monday ဒီးခဲအံၤန့ၣ် သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ်နီၤ တၢ်လၢယကတဲပျးသုန့ၣ်နီၤ မ့ၢ်ဝဲဒၣ်ကလံၤစိးခိရံယါထံကီၢ်အဂ့ၢ်နီၤ. ဒီးကလံၤစိးခိရံယါထံကီၢ်ဘ့ၣ်န့ၣ် မ့ၢ်ဝဲဒၣ်ထံကီၢ်လၢအဝဲန့ၣ် အလီၤဆီတဘ့ၣ်နီၤ. ဘၣ်မနုၤဃိအလီၤဆီလဲၣ်န့ၣ် အဝဲသ့ၣ်အိၣ်ဒီးခိၣ်နၢ်လၢအလီၤဆီမ့ၢ်နီၤ, ခိၣ်နၢ်လၢအနာ်ဝဲဒၣ်လၢ ပတဲတၢ်လဲၣ် အဝဲသ့ၣ်န့ၣ် မ့ၢ်ဝဲဒၣ်ပှၤလၢအဒိၣ်စိတုၤဒၣ်လဲာ်လၢအဝဲန့ၣ် အတအ့ၣ်ဆါဘၣ်မ့ၢ်နီၤ. အဃိသတးန့ၣ်နီၤ ပကကွၢ်စၢ်ဝဲ အဝဲန့ၣ် ကလံၤစိးခိရံယါ အဝဲန့ၣ်ထံကီၢ်လၢအလီၤဆီတဘ့ၣ်အဂ့ၢ်မ့ၢ်နီၤ. ဒီး ကလံၤစိးခိရံယါဝဲအံၤန့ၣ်နီၤ ဒ်တဲတ့ၢ်အသိးလီၤနီၤ, အဝဲန့ၣ်လၢအပူၤကွံာ်န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်ဃီနီၤ, ကလံၤစိးခိရံယါဒီးကလံၤထံးခိရံယါန့ၣ် ဒီးလၢတၢ်ဒုးနီၤ အဝဲသ့ၣ်ဒုးလိာ်သးခီဖျိလၢ political နီၤ, ထံရူၢ်ကီၢ်သဲးတၢ်သးတလီၤပလိာ်ဖီခိၣ်ဒီး လီၤဖးဝဲဒၣ်ခံခီမ့ၢ်နီၤ. ဘၣ်မနုၤဃိလဲၣ် ကလံၤစိးခိရံယါန့ၣ် လၢဖဲန့ၣ်အခါန့ၣ် အဝဲသ့ၣ်ပာ်သးဝဲဒၣ် communist မ့ၢ်နီၤ. ဘျီဒ်န့ၣ်နီၤ အဝဲန့ၣ် ကီၢ်အမဲရကၤဒ်န့ၣ် ပျံၤဝဲဒၣ်လၢအဝဲန့ၣ် communist သနူကရၢ်လိာ်သးလၢဟီၣ်ခိၣ်ဒီဘ့ၣ်အဃိသတးန့ၣ် ကီၢ်အမဲရကၤမၤစၢၤဝဲဒၣ်ကလံၤထံးခိရံယါဒုးစၢၤဝဲမ့ၢ်နီၤ. အဃိသတးန့ၣ်နီၤ ဒုးဖျိးကွံာ်ဝဲဒၣ်ကလံၤစိးခိရံယါအဃိသတးန့ၣ် ခဲအံၤန့ၣ်နီၤ ထံကီၢ်ဝဲန့ၣ် အိၣ်ဝဲဒၣ်ခံဘ့ၣ်မ့ၢ်နီၤ, ကဲထီၣ်က့ၤဒၣ်ကလံၤစိးခိရံယါတဘ့ၣ်ဒီး ကလံၤထံးနီၤ ခိရံယါတဘ့ၣ်ဒီး ခဲအံၤန့ၣ် ပကတဲဒၣ်လၢကလံၤစိးခိရံယါထံကီၢ်အဂ့ၢ်မ့ၢ်နီၤ. ဒီးကလံၤစိးခိရံယါထံကီၢ်န့ၣ်နီၤ အဝဲအ population မ့ၢ်နီၤ, ထံဖိကီၢ်ဖိနီၣ်ဂံၢ်န့ၣ်နီၤ အိၣ်ဝဲဒၣ် 25 ကကွဲၢ်ဘျဲၣ်မ့ၢ်နီၤ, 25 ကကွဲၢ်ဘျဲၣ်, ဒီးအဝ့ၢ်ခိၣ်န့ၣ် အမံၤမ့ၢ်ဝဲဒၣ် Pyongyang မ့ၢ်နီၤ, အဝဲဝ့ၢ်ခိၣ်အမံၤမ့ၢ်ဝဲဒၣ် Pyongyang, ဒီး ခဲခဲအံၤန့ၣ်နီၤ ဘၣ်တၢ်ပၢအီၤလၢအဝဲန့ၣ် president မ့ၢ်နီၤ, ဘၣ်တၢ်ပၢအီၤလၢအဝဲန့ၣ် president လၢအမံၤမ့ၢ်ဒၣ် Kim Jong Un နီၤ, လၢအလီၤဆီနီၤ, လၢအမၤတၢ်လၢအလီၤနံၤတဖၣ်နီၤ, လၢအဝဲန့ၣ် အဝဲသ့ၣ်အ government န့ၣ်နီၤ အပဒိၣ်န့ၣ်ကဲဒၣ် Unitary One Party Republican မ့ၢ်နီၤ, ဒီးအဝဲန့ၣ် ကလံၤစိးခိရံယါန့ၣ် အိၣ်ဒီးအဝဲသ့ၣ်အကစၢ်အစ့စ့ၢ်ကီးလၢအမ့ၢ်ဝဲဒၣ် North Korea One မ့ၢ်နီၤ, KPW မ့ၢ်နီၤ, အဝဲန့ၣ် ဒီးအဝဲသ့ၣ်ထံကီၢ်န့ၣ်နီၤ တဲဝဲဒၣ်မ့ၢ်နီၤ တၢ်ဘူၣ်တၢ်ဘါလၢအလီၤတံၢ်လီၤဆဲးလၢအပာ်ပနီၣ်ဝဲဟီဒုးတအိၣ်ဘၣ်နီၤ, ထံဖိကီၢ်ဖိ 63 မျးကယၤန့ၣ်နီၤ အဝဲသ့ၣ်ကဲဝဲဒၣ်ပှၤလၢတၢ်ဘူၣ်တၢ်ဘါတအိၣ်ဘၣ်နီၤ, စံးတၢ်န့ၣ် တဘူၣ်ထီၣ်ဘါထီၣ်တၢ်နီတမံၤဘၣ်မ့ၢ်နီၤ. ဘျီဒ်န့ၣ် လၢအဝဲသ့ၣ်ထံကီၢ်န့ၣ်နီၤ ထံကမၣ်အဒိၣ်ကတၢၢ်န့ၣ် အမံၤမ့ၢ်ဝဲဒၣ် Heaven Lake မ့ၢ်နီၤ, မူခိၣ်ဘီမုၢ်ကမၣ်နီၤ. ဒီးခဲခဲအံၤန့ၣ်နီၤ ပကတဲဘၣ်ဃးဝဲဒၣ်လၢအဝဲသ့ၣ်ထံကီၢ်လၢတၢ်လၢအလီၤထုးန့ၢ်သးတဖၣ်မ့ၢ်နီၤ, တၢ်လၢအလီၤထုးန့ၢ်သးတဖၣ်နီၤ. ဒီးအဆိကတၢၢ်နီၤ တၢတခါန့ၣ်နီၤ လၢကလံၤစိးခိရံယါန့ၣ်နီၤ အဝဲသ့ၣ်တဖၣ်န့ၣ် ဘၣ်လူၤပိာ်မၤထွဲဒၣ်ပဒိၣ်အတၢ်သိၣ်တၢ်သီတၢ်ဘျၢဒီးတၢ်လၢအပာ်လီၤန့ၣ် ဃံးမးနီၤ, ဃံးတုၤဒၣ်လဲာ်နီၤ. လၢကလံၤစိးခိရံယါန့ၣ်နီၤ ပဒိၣ်ဟ့ၣ်လီၤဝဲဒၣ်လၢအဝဲန့ၣ် တၢ်တံာ်ဝဲဒၣ်ခိၣ်ဆူၣ်န့ၣ်မ့ၢ်နီၤ, အက့ၢ်အဂီၤန့ၣ် 15 ကလုာ်နီၤ, approve န့ၣ်အိၣ် 15 ခါလီၤ. စံးတၢ်န့ၣ် ဘၣ်မၤပိာ်ထွဲဒၣ်တၢ် 15 ခါန့ၣ်လီၤနီၤ, လၢအခါဃၢၤန့ၣ် တံာ်ဝဲတန့ၢ်ဘၣ်နီၤ. အဃိသတးန့ၣ် ဘၣ်သ့ၣ်သ့ၣ် ပဒိၣ်တဟ့ၣ်အီၤတၢ်ခွဲးတၢ်ယာ်လၢ ကတံာ်ခိၣ်ဆူၣ်လၢအဝဲန့ၣ် နးလ့လၢ ပှၤမၤကၠိရိထီၣ်ဖဲအံၤဒီး အကပၤန့ၣ်လံ အဒိမ့ၢ်နီၤ, ကန့ၣ်သ့ၣ်တအိၣ်ဘၣ်ဒီး အဝဲသ့ၣ်မ့ၢ်တံာ်ဘၣ်ဖု ခိၣ်ဆူၣ်လၢပဒိၣ်တပာ်ပနီၣ်ဃာ်အီၤဒ်န့ၣ်နီၤ တဲဝဲဒၣ်လၢ ပတဲတၢ်လဲၣ် တၢ်စံၣ်ညီၣ်သ့မ့ၢ်နီၤ, အဃိသတးန့ၣ် အဃံးဝဲဒၣ်ထဲန့ၣ်ညါနီၤ. ဒီးခံခါတခါန့ၣ်နီၤ အဝဲသ့ၣ်တဖၣ်န့ၣ်နီၤ တမၤပိာ်ထွဲဒၣ်လံာ်နံၣ်လံာ်လါလၢထံဂုၤကီၢ်ဂၤနီၤ, ထံကီၢ်အါဘ့ၣ်သူဝဲဘၣ်နီၤ. စံးတၢ်န့ၣ်နီၤ ခဲခဲအံၤန့ၣ်နီၤ ခဲခဲအံၤန့ၣ် ပကတဲတၢ်လဲၣ် 2020 လံမ့ၢ်ဧါ, ပသူဝဲဒၣ်ခရံာ်နံၣ်မ့ၢ်နီၤ, ခရံာ်နံၣ် ယကသူဝဲဒၣ်ယ camera ကဲနီၤ, ယမဲာ်သးကပီၤဒိၣ်တလၢ okay ခဲခဲအံၤန့ၣ် ကဲဝဲဒၣ်ခရံာ်နံၣ်န့ၣ် 2020 လံမ့ၢ်ဧါနီၤ. ဘၣ်ဆၣ်ဒီးနီၤ အဝဲသ့ၣ်အနံၣ်န့ၣ်အီၤဒ်န့ၣ် ကမ့ၢ်ဝဲဒၣ် 108 နံၣ်ဒ်လီၤနီၤ. ဘၣ်မနုၤဃိလဲၣ် အဝဲသ့ၣ်စးထီၣ်ဒွးဝဲဒၣ်လၢအဝဲန့ၣ် အဝဲသ့ၣ်အပှၤပၢတၢ်လၢအမ့ၢ်ဒၣ် Kim Jong Un အပၢ်မ့ၢ်နီၤ, Kim Jong Un အဖုမ့ၢ်နီၤ, တမ့ၢ်အပၢ်ဘၣ် ဖုနီၤ, Kim Il Sung မ့ၢ်နီၤ, လၢအအိၣ်ဖျဲၣ်အနံၣ်လါလၢ 1912 မ့ၢ်နီၤ. အဃိသတးန့ၣ် စးထီၣ်ဒွးဝဲဒၣ်အဝဲသ့ၣ်အထံကီၢ်အနံၣ်လါဒီး လံာ်နံၣ်လံာ်လါန့ၣ် လၢ 1912 အဃိသတးန့ၣ်နီၤ ခဲခဲအံၤန့ၣ် အဝဲသ့ၣ်အထံကီၢ်န့ၣ်နီၤ ဝဲပတၢ်န့ၣ် ပဒွးဝဲဒၣ် လါ July 27 သီ 2020 မ့ၢ်ဧါ, ဒီးဘၣ်သ့ၣ်သ့ၣ်အဝဲသ့ၣ်အထံကီၢ်န့ၣ် ကမ့ၢ်ဝဲဒၣ်လါ July 27 သီ 108 ကန့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်န့ၣ် ပှၤညီလၢအဝဲန့ၣ်အလီၤဆီ, ဒီးဆူညါတခါန့ၣ်နီၤ အဝဲသ့ၣ်အထံကီၢ်န့ၣ်ယါနီၤ, အထံကီၢ်န့ၣ် အိၣ်ဝဲဒၣ်ဒီး stadium နီၤ, stadium လၢအဒိၣ်ကတၢၢ်လၢဟီၣ်ခိၣ်ချၢဒီး stadium န့ၣ် အကဲဝဲဒၣ်ဒ်သိးအဝဲန့ၣ် လၢအခၢၣ်သးန့ၣ်အိၣ်ဝဲဒၣ်ဒ်သိး ပှၤထူဘီအလီၢ်မ့ၢ်ဂ့ၤ, ပှၤဂဲၤလိာ်ကွဲဝဲဒၣ် sport တခါခါအလီၢ်မ့ၢ်နီၤ, ကယဲၢ် sport တခါခါဂဲၤသ့လီၤမ့ၢ်နီၤ, အခၢၣ်သးန့ၣ်ဒ်န့ၣ်, ဘျီဒ်န့ၣ် မ့မ့ၢ်လၢအကပၤန့ၣ် အိၣ်ဝဲဒၣ်ဒီးခူၣ်ဆ့ၣ်နီၤသ့ၣ် ဒ်သိးပှၤကွၢ်ကီတၢ်အလီၢ်မ့ၢ်နီၤ, ဒီး stadium ဝဲန့ၣ်နီၤ တြီဝဲဒၣ်ပှၤန့ၣ် 105,000 ညါနီၤ, လၢအဝဲန့ၣ် ခိရံယါ ကလံၤစိးခိရံယါ အဝဲန့ၣ် stadium ဖျၢၣ်မ့ၢ်နီၤ, အဝဲန့ၣ်တြီဝဲဒၣ်ပှၤန့ၣ် 105,000 ညါနီၤ, ဒီး stadium လၢအဒိၣ်ကတၢၢ်ခံဖျၢၣ်တဖျၢၣ်န့ၣ် အိၣ်ဝဲဒၣ်လၢကီၢ်အမဲရကၤပူၤလၢ Michigan ဖဲန့ၣ်, ဒီးတြီဝဲဒၣ်ပှၤညီန့ၣ်နီၤ 4,000 နီၤ, 4,000 ထိၣ်သတြီၤဒီးကလံၤစိးခိရံယါ stadium လၢအတြီဝဲဒၣ် ပှၤနီၣ်ဂံၢ် 105,000 တဖျၢၣ်အံၤန့ၣ် ဆံးဆံးဖိလီၤမ့ၢ်နီၤ, လၢအမဲရကၤတဖျၢၣ်အံၤလၢအတြီဝဲဒၣ်ပှၤ 4,000 ဝဲအံၤနီၤ, ဒီးနီၣ်ဂံၢ်လွံၢ်န့ၣ်နီၤ အတဲဝဲဒၣ်နီၤ လၢကလံၤစိးခိရံယါန့ၣ်နီၤ နမၤကမၣ်တၢ်တဘူၣ်ဘၣ်နီၤ, နမ့ၢ်မၤကမၣ်တၢ်န့ၣ်မ့ၢ်နီၤ ပှၤတစံၣ်ညီၣ်ထဲနၤတဂၤဘၣ်, ပှၤစံၣ်ညီၣ်ဝဲဒၣ်နၤသၢစိၤညါနီၤ, သၢစိၤစံးတၢ်န့ၣ် နစၢၤသွဲၣ် သၢစိၤညါမ့ၢ်နီၤ, အဒိယမ့ၢ်မၤကမၣ်တၢ်န့ၣ် ပှၤကစံၣ်ညီၣ်ယၤ ဒီးယဖိဒီးယလံၤမ့ၢ်နီၤ သၢစိၤညါနီၤ, အဃိသတးန့ၣ်နီၤ အဝဲသ့ၣ်ထံကီၢ်န့ၣ် ပတဲဒ်လဲၣ် မ့ၢ်ထံကီၢ်တဘ့ၣ်လၢအလီၤဆီမ့ၢ်နီၤ, အဝဲသ့ၣ်မၤတၢ်သ့ၣ်တဖၣ်သ့ၣ်န့ၣ် ပဆိကမိၣ်တဘၣ်ဘၣ်, မ့ၢ်ပှၤခိၣ်နူာ်ဒ်လဲၣ်မ့ၢ်လဲၣ်တသ့ၣ်ညါဘၣ်နီၤ, ပှၤမၤကမၣ်တၢ်တဂၤဘၣ်ဆၣ်ဒီးတၢ်စံၣ်ညီၣ်အီၤန့ၣ်နီၤ သၢစိၤနီၤ, အဃိသတးန့ၣ် မ့ၢ်လဲၤလၢထံကီၢ်တဘ့ၣ်ဝဲန့ၣ်ဒီး မၤကမၣ်တၢ်တဘူၣ်နီတစဲးဘၣ်နီၤ, ဒီးနီၣ်ဂံၢ်ယဲၢ်န့ၣ်နီၤ ကလံၤစိးခိရံယါန့ၣ်နီၤ အဝဲသ့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးသုးမုၢ်သံၣ်ဘိနီၣ်ဂံၢ်အါအါဂီၢ်ဂီၢ်နီၤ, လၢဟီၣ်ခိၣ်ချၢန့ၣ် မ့တမ့ၢ်ဝဲဒၣ်လၢအဒိၣ်ကတၢၢ်ဒၣ်လဲာ်နီၤ, အဝဲန့ၣ် ကဲဝဲဒၣ်လၢအနီၣ်ဂံၢ်အိၣ်အါမးန့ၣ်တဲသ့နီၤ, ဘၣ်မနုၤဃိလဲၣ် အဝဲသ့ၣ်အသုးဖိန့ၣ်နီၤ အိၣ်ဝဲဒၣ် တကကွဲၢ်ဒီးခံကလီၢ်ဘျဲၣ်ညါန့ၣ်လီၤနီၤ, တကကွဲၢ်ဒီးခံကလီၢ်ဘျဲၣ်ညါန့ၣ်လီၤနီၤ, ဒီးနီၣ်ဂံၢ်ဃုနီၤ, နီၣ်ဂံၢ်ဃုန့ၣ်နီၤ လၢအဝဲန့ၣ် Kim Jong Un အဖုအစိၤနီၤ Kim Il Sung န့ၣ်နီၤ အပှ့ၤဝဲဒၣ် အဝဲန့ၣ် Volvo နီၤ, Volvo ကါအခိၣ် 1000 လၢ Sweden အဝဲန့ၣ်အအိၣ်နီၤ, Sweden အအိၣ်လၢ Sweden ထုးထီၣ်ဝဲ ဒီးတဟ့ၣ်ဝဲဒၣ်စ့ဘၣ်နီၤ, တဟ့ၣ်ဝဲဒၣ်စ့ဘၣ်အဃိသတးန့ၣ်နီၤ တုၤခဲခဲအံၤန့ၣ်နီၤ အဝဲန့ၣ် ကလံၤစိးခိရံယါန့ၣ် အဒ့ၣ်ကမၢ်အိၣ်ဝဲဒၣ် Sweden မ့ၢ်နီၤ, အဃိသတးန့ၣ် ကိးနံၤဒဲးန့ၣ်နီၤ Sweden အပဒိၣ်န့ၣ် ဆှၢန့ၢ်အီၤ invoice မ့ၢ်နီၤ, invoice စံးတၢ်န့ၣ် ကဲဒၣ်ဃ့စ့မ့ၢ်နီၤ, ဆှၢန့ၢ်အီၤဃ့ဝဲဒၣ် အဝဲသ့ၣ်စ့န့ၣ်ကိးနံၤဒဲးမ့ၢ်နီၤ, ဒီးအဝဲသ့ၣ်ဘၣ်လီၤက့ၤဒီး ဘၣ်ဆၣ်ဒီးလီၤက့ၤဝဲန့ၣ်တနီၤလံဒီး ခဲအံၤန့ၣ်နီၤ အကမၢ်အိၣ်တ့ၢ်ဒံးဝဲဒၣ် Sweden န့ၣ်နီၤ ခံကကွဲၢ်ဒီးဃိးကလီၢ်ညါဒ်န့ၣ်လီၤနီၤ, လၢ US dollar မ့ၢ်နီၤ, လၢအဝဲန့ၣ်ကီၢ်အမဲရကၤစ့န့ၣ်နီၤ ခံကကွဲၢ်ဒီးအဝဲန့ၣ်ဃိးကလီၢ်ညါန့ၣ်လီၤနီၤ, ဘၣ်ဟ့ၣ်ဝဲဒၣ်ကီၢ် Sweden မ့ၢ်နီၤ, အဃိသတးန့ၣ် ယဆိကမိၣ် Sweden အဝဲန့ၣ် အပဒိၣ်အီၤဒ်န့ၣ် ကိးနံၤဒဲးန့ၣ် ကဆှၢဃီၤဝဲဒၣ်စ့ ကဆှၢဃီၤဝဲဒၣ် ပတဲတၢ်လဲၣ် invoice လၢကဃ့ဂ့ၤဝဲဒၣ်စ့တခါန့ၣ် တုၤလၢအလၢာ်လီၤမ့ၢ်နီၤ, ဒီးဆူညါတခါန့ၣ်နီၤ အဝဲသ့ၣ်ထံကီၢ်န့ၣ် တအိၣ်ဒီးတၢ်သဘျ့ဘၣ်, တအိၣ်ဒီးတၢ်သဘျ့စံးတၢ်န့ၣ် တမ့ၢ်ဝဲဒၣ်လၢထံဂုၤကီၢ်ဂၤပၢအီၤဘၣ်နီၤ, အဝဲသ့ၣ်အပဒိၣ်ဒၣ်ဝဲန့ၣ် တဟ့ၣ်ဝဲဒၣ်ထံဖိကီၢ်ဖိတၢ်သဘျ့လၢလၢပှဲၤပှဲၤဘၣ်နီၤ, ဒီးဒ်သိး internet သ့ၣ်မတၤသ့ၣ်တသူဘၣ်ဘၣ်နီၤ, internet သ့ၣ် Facebook သ့ၣ်နီၤ social media Google သ့ၣ် ဘၣ်သ့ၣ်သ့ၣ် ပှၤခိရံယါဖိန့ၣ် မ့ၢ်သံကွၢ်အီၤလၢ Facebook န့ၣ် ကဲမနုၤလဲၣ်န့ၣ် တသ့ၣ်ညါဘၣ်နီၤ, ဒီးအဝဲသ့ၣ်န့ၣ် တသူဘၣ်ဒၣ်တၢ်န့ၣ်ဘၣ်, internet န့ၣ် အိၣ်ဒၣ်လီၤလၢ university နီၤ, ဖၠၣ်စိမိကၠိတနီၤလီၤမ့ၢ်နီၤ, ဒီးတၢ် monitor အီၤ တၢ်ကွၢ်ထွဲအီၤမူးမူးနီၢ်နီၢ် ဒ်သိး ပှၤလၢအဃုတၢ်တဖၣ်န့ၣ် တဘၣ်ဃုဝဲဒၣ်တၢ်ဂ့ၢ်တၢ်ကျိၤလၢ ထံကီၢ်အချၢဘၣ်မ့ၢ်နီၤ, ဒ်သိး democracy သ့ၣ် ဘၣ်သ့ၣ်သ့ၣ် Google ဝဲတန့ၢ်ဘၣ်, မ့ၢ်ဃုတၢ်ဂ့ၢ်တၢ်ကျိၤဒ်န့ၣ် မ့ၢ်ဃုဘၣ်ဃးဝဲဒၣ်လၢပဒိၣ်အဂ့ၢ်အကျိၤလၢ ပှၤကွဲးလၢအဝဲန့ၣ် Google န့ၣ် ဘၣ်သ့ၣ်သ့ၣ်န့ၣ် တၢ်ကစံၣ်ညီၣ် ပတဲတၢ်လဲၣ် ဃၢဃၢစုာ်စုာ်သ့မ့ၢ်နီၤ, ဒီးအဝဲသ့ၣ်ထံကီၢ်န့ၣ်နီၤ ဃ့ၢ်တုၤဒၣ်လဲာ်လၢအဝဲန့ၣ် TV channel မ့ၢ်နီၤ, နကွၢ်ဝဲဒၣ် TV န့ၣ် အိၣ်ဝဲဒၣ်ဒီးအ line မ့ၢ်ယါ TV line မ့ၢ်နီၤ, TV channel န့ၣ် အိၣ်ဝဲဒၣ်သၢခါလီၤနီၤ, ဒီးလၢအမံၤဟူသၣ်ဖျါတခါန့ၣ်နီၤ လၢညီနုၢ်န့ၣ် ပှၤအလွံၢ်လီၤဝဲဒၣ်ကိးနံၤဒဲးန့ၣ်နီၤ, ကိးနံၤဒဲးန့ၣ်နီၤ ကဲဝဲဒၣ် KCTV မ့ၢ်နီၤ, Korean Central Television မ့ၢ်နီၤ, KCTV အီၤဒ်န့ၣ်နီၤ ကိးနံၤဒဲး, ဒီးမ့မ့ၢ်ဒၣ် channel အဝဲခံခါအီၤဒ်န့ၣ်နီၤ ပှၤလွံၢ်လီၤန့ၢ်အီၤလၢမုၢ်ဃုနံၤမုၢ်အိၣ်ဘှံးဒ်န့ၣ်သ့လီၤမ့ၢ်နီၤ, ဘျီတဲဝဲဒၣ်နီၤ South Korea operas, South Korea operas ဒ်သိးတၢ်ဂဲၤဒိလၢပှၤရၤလီၤလၢ TV ပူၤသ့ၣ်န့ၣ်နီၤ အဝဲသ့ၣ်စဲးဝဲဒိၣ်မး ဘၣ်ဆၣ်ဒီးအဝဲသ့ၣ်ထံကီၢ်ပူၤန့ၣ် ကွၢ်ဝဲတန့ၢ်ဘၣ်နီၤ, ကဲဒၣ် illegal မ့ၢ်နီၤ, တဖှီၣ်သဲစးဘၣ်, ဒီးတၢ်မ့ၢ်ထံၣ်န့ၢ်လၢပှၤကွၢ်ဝဲမ့ၢ်ဂ့ၤ ပှၤကၠီၣ်ခူသူၣ်န့ၢ်ဝဲခွံလၢပှၤကကွၢ်မ့ၢ်ဂ့ၤန့ၣ် အဝဲသ့ၣ်န့ၣ်နီၤ တၢ်ကစံၣ်ညီၣ်သံအီၤလီၤနီၤ, အဃိသတးန့ၣ် လီၤပျံၤဒိၣ်မး, နကွၢ် TV, နကွၢ် TV မးန့ၣ် နကွၢ်လၢနကစၢ်တၢ်ဘၣ်သးတသ့ဘၣ်နီၤ, ပှၤစံၣ်ညီၣ်သံနၤဒံး, အဃိသတးန့ၣ်နီၤ ဒီးတမံၤဒီးဂ့ၤဒၣ်ဟီနီၤ TV channel အိၣ်သၢခါလီၤ ဆီတလဲတသ့ဘၣ်, ကွၢ်ဒီနံၤဒီနၤတခါန့ၣ်ဝံၤလီၤနီၤ, ဘျီဒ်န့ၣ်နီၤ ဃိးခါနီၤ, နီၣ်ဂံၢ်ဃိးခါတခါန့ၣ်နီၤ အဝဲသ့ၣ်နီၤ အဝဲန့ၣ်ကလံၤစိးခိရံယါန့ၣ် မ့ၢ်ဝဲဒၣ်ထံကီၢ် ထဲတဘ့ၣ်ဧိၤလၢအဖီၣ်န့ၢ်ဝဲဒၣ် ကီၢ်အမဲရကၤထံသုး အဝဲန့ၣ် ပှၤကွၢ်စူၣ်တၢ်ကဘီမ့ၢ်နီၤ, US Navy ship မ့ၢ်နီၤ, အဝဲန့ၣ်ဖီၣ်န့ၢ်ဝဲဒၣ် US ကီၢ်အမဲရကၤထံသုးကဘီတဘ့ၣ်နီၤ လၢ 1968 ဖဲန့ၣ်နီၤ, ဒီးပၣ်ဃုာ်ဝဲဒၣ်ဒီးအမဲရကၤဖိန့ၣ်နီၤ လၢအမၤတၢ်လၢကဘီပူၤန့ၣ်မ့ၢ်နီၤ 83 ဂၤမ့ၢ်နီၤ, 83 ဂၤဒီးအဝဲသ့ၣ် ဖီၣ်ဃာ်ဝဲဒၣ်ကဘီတဘ့ၣ်န့ၣ် 11 လါတီၢ်ပူၤမးနီၤ, 11 လါပူၤလၢ တၢ်ဖ့ၣ်ဆၢလၢထံကီၢ်ခံဘ့ၣ်နီၤ လၢကီၢ်အမဲရကၤဒီး အဝဲန့ၣ်ကလံၤစိးခိရံယါ အဘၢၣ်စၢၤန့ၣ် တၢ်ဖ့ၣ်ဆၢဆူၣ်ထီၣ်တုၤဒၣ်လဲာ်လၢ တၢ်ဒုးန့ၣ် ဘူးကကဲထီၣ်လၢထံကီၢ်ခံဘ့ၣ်အဘၢၣ်စၢၤနီၤ တဲဝဲဒၣ်. ဒီးဆူညါတခါန့ၣ်နီၤ နီၣ်ဂံၢ်ခွံနီၤ လၢအဝဲသ့ၣ်ထံကီၢ်န့ၣ်နီၤ လၢကလံၤစိးခိရံယါဒီးကလံၤထံးခိရံယါထံကီၢ်ဘၢၣ်စၢၤန့ၣ် အိၣ်ဝဲဒၣ်တၢ်လီၢ်လၢ demilitarized zone မ့ၢ်နီၤ, demilitarized zone လၢအကဲဒၣ် DMZ မ့ၢ်နီၤ. စံးတၢ်န့ၣ် တၢ်လီၢ်တခါန့ၣ်နီၤ လၢအထီအိၣ်ဝဲဒၣ် 248 kilometer န့ၣ်နီၤ အကဲဝဲဒၣ် တၢ်တပာ်ဝဲဒၣ်သုးဘၣ်မ့ၢ်နီၤ, လၢထံကီၢ်ခံဘ့ၣ်လၢာ်န့ၣ် အသုးတအိၣ်ဘၣ်မ့ၢ်နီၤ, အကဲဒၣ်တၢ်လီၢ်လၢသုးတအိၣ်ဘၣ်မ့ၢ်နီၤ, demilitarized zone. ဒီးအဝဲန့ၣ် နီၣ်ဂံၢ် 10 နီၤ, နီၣ်ဂံၢ် 10 န့ၣ်နီၤ ကိးနံၤဒဲးန့ၣ် ထံကီၢ်တဘ့ၣ်တဘ့ၣ်န့ၣ် ပှၤလၢမုၢ်နုာ်နီၤ ကီၢ်မုၢ်နုာ်တဖၣ်နီၤ ဒ်သိး ပှၤယူရပၤဖိမ့ၢ်ဂ့ၤ ဒီးအမဲရကၤဖိတဖၣ် အဝဲသ့ၣ်ဟးလၢထံဂုၤကီၢ်ဂၤဆူၣ်မးမ့ၢ်နီၤ, tourist တဖၣ်နီၤ လဲၤအါမး လဲၤလၢအကလီၢ်လၢအကကွဲၢ်မ့ၢ်နီၤ. ဘၣ်ဆၣ်ဒီးနီၤ ကလံၤစိးခိရံယါန့ၣ်နီၤ တနံၤတနံၤန့ၣ်နီၤ tourist လၢကီၢ်မုၢ်နုာ်န့ၣ် လဲၤဟးန့ၣ် အိၣ်ဒၣ်အါကတၢၢ်န့ၣ် 5000 ဒီး 6000 ထဲန့ၣ်လီၤနီၤ. ဘၣ်ဆၣ်ဒီးခဲအံၤန့ၣ်နီၤ ပှၤလဲၤဟးအိၣ်အါထီၣ်နီၤ, ဘၣ်မနုၤဃိလဲၣ် ပှၤစဲးဝံၤစါဝဲဒၣ် ဘၣ်မနုၤထံကီၢ်တဘ့ၣ်တၢ်မနုၤအိၣ်ဂီၢ်လဲၣ်နီၤ, ဘၣ်မနုၤဃိလဲၣ် အဝဲသ့ၣ်တရၤလီၤဝဲဒၣ် အထံကီၢ်တၢ်ကစီၣ်လၢဟီၣ်ခိၣ်ချၢဘၣ်နီၤ, ဒီးထံဖိကီၢ်ဖိတဖၣ်စ့ၢ်ကီး တၢ်လၢဟီၣ်ခိၣ်ချၢန့ၣ် အိၣ်မနုၤမနုၤလဲၣ်နီၤ အဝဲသ့ၣ်တသ့ၣ်ညါကြီဘၣ်. ဒ်န့ၣ်အသိးနီၤ ဒ်သိးနမ့ၢ်ထိၣ်သတြီၤဒီးထံကီၢ်လၢအအိၣ်ဒီးကလံၤထံးနီၤ, ကလံၤထံးခိရံယါဒီးအဝဲသ့ၣ်ထံကီၢ်နီၤ, ပိာ်မုၣ်လၢကလံၤထံးခိရံယါတဖၣ်လဲၤထီၣ်လဲၤထီၣ်အါမးနီၤ, ဘၣ်ဃးဝဲဒၣ်လၢတၢ်ဒိးတၢ်ဂီၤမူမ့ၢ်ဂ့ၤ တၢ်ဆဲးဃံမ့ၢ်ဂ့ၤ မုၢ်ကျိၤဝဲၤကွာ်မ့ၢ်ဂ့ၤ, ဘၣ်ဆၣ်ဒီးအဝဲသ့ၣ်ထံကီၢ်န့ၣ်နီၤ တၢ်ခွဲးတၢ်ယာ်တအိၣ်ဒ်န့ၣ်ဘၣ်နီၤ. ဒီးတဲဝဲဒၣ်နီၤ နီၣ်ဂံၢ် 11 နီၤ အဝဲသ့ၣ် လၢအဝဲသ့ၣ်ထံကီၢ်န့ၣ်မ့ၢ်နီၤ ပိာ်မုၣ်သ့ၣ်တဖၣ်န့ၣ်မ့ၢ်နီၤ တၢ်ဟ့ၣ်အခွဲးလၢကမၤတၢ်လၢအဝဲန့ၣ် ပတဲတၢ်လဲၣ် သုးမုၢ်အပူၤနီၤ, ဘၣ်ဆၣ်ဒီးနီၤ ပှၤသူဝဲဒၣ်ပိာ်မုၣ်တဖၣ်လၢပတဲတၢ်လဲၣ် တၢ်မၤမူမၤပျီအဂီၢ်န့ၣ်နီၤ အိၣ်အါမးနီၤ, တဲဝဲဒၣ်အဝဲသ့ၣ်တဖၣ်နီၤ ကလဲၤလီၤဝဲဒၣ် အဝဲသ့ၣ်အခိၣ်နၢ်တဖၣ်နီၤ ကလဲၤလီၤဝဲဒၣ်လၢကၠိလၢအဝဲန့ၣ် လီၢ်ကဝီၤပူၤလၢဝ့ၢ်ပူၤတဖၣ်ဒီး ကဃုထၢဝဲဒၣ်ပိာ်မုၣ်ဖိသၣ်နီၤ လၢအအိၣ် 12 နံၣ် 13 နံၣ်တဖၣ်သ့ၣ်နီၤ ပကတဲတၢ်လဲၣ် teenagers နီၤ အဝဲသ့ၣ်ဃုထၢထီၣ်ဝဲဒီး က့ၤကိးဝဲဒၣ်လၢအဝဲန့ၣ် တၢ်မၤမူမၤပျီအဂီၢ်မ့ၢ်နီၤ. အဃိသတးန့ၣ်နီၤ လီၤသးအုးဒိၣ်မးနီၤ, ဘၣ်မနုၤဃိလဲၣ် နမ့ၢ်ကဲဘၣ်ဖုမိၢ်ပၢ်လၢထံကီၢ်ဝဲန့ၣ် ဆိကမိၣ်ဆါကွၢ် နဖိမုၣ်လဲၤထီၣ်ကၠိနီၤ, လဲၤထီၣ်ကၠိတနံၤဒီး ပှၤက့ၤကိးနတၢ်လၢ ကက့ၤကဲပှၤမၤဖိသၣ် ပှၤက့ၤက့ၤမၤတရီတပါအီၤဒ်န့ၣ်နီၤ, နသးကမၤသးဒ်လဲၣ်နီၤ. အဃိသတးန့ၣ် လီၤပျံၤဒိၣ်မးထံကီၢ်တဘ့ၣ်န့ၣ်နီၤ, နမ့ၢ်ဆိကမိၣ်ဝဲဒၣ်လၢနတဲဂ့ၤန့ၣ် လီၤနံၤဘၣ်ဆၣ်ဒီး နမ့ၢ်ဆိကမိၣ်ထံထံန့ၣ် လီၤပျံၤဒိၣ်မးနီၤ. ဘျီဒ်န့ၣ်နီၤ အဝဲသ့ၣ်ထံကီၢ်န့ၣ်နီၤ အဝဲန့ၣ် တၢ်ဖှီၣ်တၢ်ယာ်အိၣ်အါမးမ့ၢ်နီၤ, တလဲၤထီၣ်လဲၤထီထဲန့ၣ်ဘၣ်နီၤ, ခီဖျိလၢအဝဲသ့ၣ်တမၤသကိးတၢ်ဒီးထံဂုၤကီၢ်ဂၤဘၣ်မ့ၢ်နီၤ. အဃိသတးန့ၣ် တၢ်ဖှီၣ်တၢ်ယာ်အိၣ်အါမးအဃိသတးန့ၣ်နီၤ အဝဲသ့ၣ်သူဝဲဒၣ် ပှၤကညီအအ့ၣ်အဆံၣ်တဖၣ်မ့ၢ်နီၤ လၢအဝဲန့ၣ် မ့ၢ်အီစၢ်အဂီၢ်မ့ၢ်နီၤ. ဒီးတၢ်အ့ၣ်တၢ်ဆံၣ်န့ၣ် ပှၤသူလၢမ့ၢ်အီစၢ်အဂီၢ် ဘၣ်ဆၣ်ဒီးနီၤ အဝဲတမ့ၢ်တၢ်လၢအ safe မ့ၢ်နီၤ အပူၤဖျဲးဘၣ်. ဘၣ်မနုၤဃိလဲၣ် ပှၤအ့ၣ်ပှၤဆံၣ်န့ၣ် အိၣ်ဒီးတၢ်ကိၢ်တၢ်ဃၢ်စ့ၢ်ကီးနီၤ. အဃိသတးန့ၣ် မ့ၢ်တၢ်လီၤဘၣ်ယိၣ်ဝဲဒၣ်လၢတၢ်ဆူးတၢ်ဆါကရၢလီၤသးအဂီၢ်နီၤ. ဒီးအဝဲသ့ၣ်ထံကီၢ်န့ၣ်နီၤ အိၣ်ဝဲဒၣ်ဒီးအဝဲန့ၣ် ကစၢၢ်ဒီခိၣ်လၢအဃံလၤတဖျၢၣ်မ့ၢ်နီၤ လၢအမ့ၢ်ဝဲဒၣ် Paektusan မ့ၢ်နီၤ. ဒီးအထီန့ၣ်အိၣ်ဝဲဒၣ် 2744 meter မ့ၢ်နီၤ. ဒီးကစၢၢ်တဖျၢၣ်န့ၣ်နီၤ အဃံလၤဒိၣ်မးမ့ၢ်နီၤ. အဃိသတးန့ၣ် ယကပျးန့ၢ်သုအဂီၤတစဲးမ့ၢ်နီၤ. အဝဲအံၤနီၤ နကထံၣ်ဘၣ်ဝဲဒၣ်ကစၢၢ်တဖျၢၣ်အံၤနီၤ ဒီးကဝီၤဃၣ်ဒီး အိၣ်ဒီးထံကမါလၢကစၢၢ်ဒီခိၣ်နီၤ ကဝီၤဃၣ်ဒီးကစၢၢ်တဖၣ်အံၤနီၤ. ဒီးကစၢၢ်ဒ်န့ၣ် အါတက့ၢ်လၢကီၢ်အဝဲန့ၣ် Sweden သ့ၣ်အိၣ်အါမးနီၤ, Norway Sweden သ့ၣ် ကစၢၢ်ဒ်န့ၣ်အိၣ်အါမးနီၤ. ဒီးနီၣ်ဂံၢ် 14 နီၤ တဲဝဲဒၣ်နီၤ လၢကလံၤစိးခိရံယါန့ၣ်နီၤ အဝဲသ့ၣ်န့ၣ် နီၤဖးလီၤဝဲဒၣ် ပှၤကညီအဝဲန့ၣ် အပတီၢ်မ့ၢ်နီၤ, အပတီၢ်န့ၣ် 51 ပတီၢ်, ပှၤကညီအပတီၢ်စံးတၢ်န့ၣ် အကဲဒၣ် social class မ့ၢ်နီၤ, အဝဲန့ၣ် ပှၤလၢအပာ်ဖျါထီၣ်ဝဲဒၣ်ဒ်သိး တၢ်သူၣ်တီသးရၤလၢပဒိၣ်အဒိၣ်ကတၢၢ်န့ၣ်နီၤ, ပှၤဟ့ၣ်အီၤဝဲဒၣ်လၢအပတီၢ်လၢအထီကတၢၢ်, ဒီးဖုၣ်လီၤတဆီတဆီမ့ၢ်နီၤ, ဒိးသန့ၤထီၣ်သးလၢအဝဲသ့ၣ် အတၢ်ပတဲတၢ်လဲၣ် ပာ်ဒိၣ်ပာ်ကဲဝဲဒၣ်အဝဲန့ၣ် ထံကီၢ်ပဒိၣ်အဖီခိၣ်နီၤ. အဃိသတးန့ၣ် လၢဟီၣ်ခိၣ်ချၢန့ၣ်မ့ၢ်ဝဲဒၣ်ထံကီၢ်ထဲတဘ့ၣ်ဧိၤလၢအနီၤဖးလီၤတၢ်ဒ်မ့ၢ်နီၤ. ဘျီဒ်န့ၣ်နီၤ အဝဲသ့ၣ်ဝ့ၢ်ခိၣ်လၢအမ့ၢ်ဒၣ် Pyongyang မ့ၢ်နီၤ, Pyongyang န့ၣ် အဝဲန့ၣ်လဲၤထီၣ်လဲၤထီၣ်ဒ်သိးဝ့ၢ်ဃါဃၢၤစ့ၢ်ကီးလီၤ. အိၣ်ဒီးအဝဲန့ၣ်တၢ်ဖးထီသ့ၣ်မတၤသ့ၣ်ဒီးဝ့ၢ်ဃံလၤတဖျၢၣ်လီၤ. ဘၣ်ဆၣ်ဒီးနီၤ ဝ့ၢ်တဖျၢၣ်န့ၣ် တဲဝဲဒၣ်ပှၤပာ်ထဲဒၣ်လီၤလၢပှၤလၢအကဲဝဲဒၣ် ခိၣ်နၢ်တဖၣ်မ့ၢ်ဂ့ၤ, ဒီးပှၤလၢခိၣ်နၢ်ဃုထၢထီၣ်အီၤတဖၣ်မ့ၢ်ဂ့ၤလၢ ပတဲတၢ်လဲၣ် လၢအဝဲသ့ၣ်အခိၣ်နၢ်နာ်ဝဲလၢအမ့ၢ်ပှၤလၢအဆီၣ်ထွဲ, မ့ၢ်ပှၤလၢအတီဒီးထံကီၢ်ခိၣ်နၢ်ဒ်န့ၣ်တဖၣ်မ့ၢ်ဂ့ၤလီၤ. ပှၤဒုးအိၣ်ထဲပှၤဒ်န့ၣ်တဖၣ်လီၤမ့ၢ်နီၤ. အဝဲန့ၣ်နီၤ မ့ၢ်ဝဲဒၣ် ကလံၤစိးခိရံယါအဂ့ၢ်နီၤ. ဒီးအဂၤတမံၤန့ၣ်နီၤ လၢအဝဲသ့ၣ်ထံကီၢ်န့ၣ် အတဲဝဲဒၣ် နကူဝဲဒၣ် ကျင်းဖျော်ခံတန့ၢ်ဘၣ်နီၤ. ကျင်းဖျော်ခံန့ၣ် illegal မ့ၢ်နီၤ, တဖိးသဲစးဘၣ်. အဃိသတးန့ၣ် နမ့ၢ်ကူဝဲဒၣ် ကျင်းဖျော်ခံဒ်န့ၣ် တၢ်ဟ့ၣ်နၤတၢ်စံၣ်ညီၣ်သ့သ့နီၤ. ဒီး ပှၤလၢအဆှၢဝဲဒၣ်အဖိလၢကၠိတဖၣ်န့ၣ်မ့ၢ်နီၤ, ကဘၣ်ဆှၢဃုာ်စ့ၢ်ကီးဝဲဒၣ် ကဘၣ်ပှ့ၤန့ၢ်ဃုာ်စ့ၢ်ကီးဝဲဒၣ် ခူဆ့ၣ်နီၤ ဒီးအဝဲန့ၣ် ပတဲတၢ်လဲၣ် စီၢ်နီၤခိၣ်ဒီးခူဆ့ၣ်နီၤမ့ၢ်နီၤ, တဲဝဲဒၣ်အဝဲသ့ၣ်ဘၣ်ပှ့ၤဃုာ်န့ၢ်ဝဲနီၤ. ဒီး တဲဝဲဒၣ်မ့ၢ်နီၤ အဝဲသ့ၣ်ထံကီၢ်န့ၣ် တဲဝဲဒၣ်လၢ Kim Jong Un မ့ၢ်နီၤ, အဝဲသ့ၣ်အ president နီၤ, အကီၢ်ခိၣ်လၢအမ့ၢ်ဒၣ် Kim Jong Un န့ၣ် အနီၣ်ကါသ့ဝဲဒၣ် အနီၣ်သိလ့ၣ်သ့လၢအသးနံၣ်အိၣ် 3 နံၣ်မ့ၢ်နီၤ. အဃိသတးန့ၣ် ယဆိကမိၣ်ဟးတဲကြီတၢ်လီၤနီၤ, အတဲနသးနံၣ်အိၣ် 3 နံၣ် နခီၣ်ဒ့နယီၢ်လီၤဝဲဒၣ်ကါ brake န့ၣ် ကတုၤဒံးကီးက့ၤဧါနီၤ. န့ၣ်နကဘၣ်နီၣ်ဒ်သိး Mr Bean နီၣ်ကါလၢအသူဝဲဒၣ် နီၣ်ခွဲသူသ့ၣ်မတၤသ့ၣ်ဒီး ဆီၣ်လီၤဝဲဒၣ် brake သ့ၣ် lever သ့ၣ်မတၤသ့ၣ်မ့ၢ်ဧါ. အဃိသတးန့ၣ် အတဲဝဲဒၣ်လၢ Kim Jong Un န့ၣ် အသးနံၣ်အိၣ်ဝဲဒၣ် 3 နံၣ်န့ၣ်နီၤ, နီၣ်ကါသ့လံနီၤ. ဘျီန့ၣ် မ့မ့ၢ်ဝဲဒၣ်အဖု Kim Jong Il န့ၣ်နီၤ အတဲဝဲဒၣ်လၢ အတထီၣ်တၢ်ဟးလီၤနီတဘျီဘၣ်နီၤ, အတဲဝဲဒၣ် ခီဖျိလၢအလီၤဂာ်ဝဲဒၣ် ဒ်သိးကစၢ်ယွၤတဂၤအသိးလီၤမ့ၢ်နီၤ, အဃိသတးန့ၣ် အတထီၣ်တၢ်ဟးလီၤနီတဘျီဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ အလီၤနံၤလၢအတလီၤနးဘၣ်ဆၣ်ဒီး ပှၤခိရံယါဖိတဲဝဲဒၣ်လၢ အမ့ၢ်အတီတဖၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ် ကလံၤစိးခိရံယါထံကီၢ်အဂ့ၢ်န့ၣ်လီၤ. ယဆၢမုၢ်လၢ်လၢသု enjoy ဝဲဒၣ်မ့ၢ်နီၤ, သု enjoy သု enjoy သ့ၣ်ညါဘၣ် စံးစံးပဲာ်တဘ့ၣ် enjoy ဒိၣ်မး သီၣ်ကံၤနၢ်မးယနၢ်ခီၣ်ထံးနီၤ. ဒီးခဲအံၤန့ၣ် ပက break ဝဲဒၣ် 3 minutes မ့ၢ်ဝံၤန့ၣ် ယကတဲပျးဘၣ်ဃးဝဲဒၣ်ဒီး ကီၢ်အမဲရကၤပဒိၣ်အဝဲန့ၣ် ပာ်ဖျါလီၤဝဲဒၣ် second stimulus bill နီၤ, တၢ်မၤစၢၤခံဘျီတဘျီ အဝဲန့ၣ်အ bill တခါအံၤနီၤ, တနံၤညါအံၤတဲပျးအါထီၣ်ဝဲဒၣ်အဂ့ၢ်အဃိန့ၣ်နီၤ ယကတဲပျးသုတၢ်ခါန့ၣ်လီၤ. တၢ်ဘျုးဒိၣ်မး သးပ့ၤနီၣ် subscribe တဂ့ၤနီၤ, ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်နီၤ, တၢ်ဘျုး.